ဒီပုၢ်ဒီဝဲၢ်နီၤ ဂီၤလၢအဂ့ၤကိးဂၤဒဲးနီၤ, တနံၤညါဒုး တၢ်ဂ့ၢ်တၢ်ကျိၤတၢ်ကစီၣ်ဒုး ကအိၣ်ဝဲဒၣ်ခံပတီၢ်လီၤ. တၢ်ဂ့ၢ်တၢ်ကျိၤတၢတခါဒုး ကဘၣ်ထွဲဘၣ်ဃးဝဲဒီးဝးဒီးကၠီၣ်တဲၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပိာ်ထွဲကဒီးလီၤ. ဒီးတၢ်ဂ့ၢ်တခါန့ၣ် လၢယမၤတၢ် ဖဲတၢ်ယမၤတၢ်လၢဟါလီၤမုၢ်နၤဂီၢ်ဒီး အဝဲသ့ၣ် အဝဲစးထီၣ်ဒီတနၤကလဲာ်ညါမးနီၤ, တုၤလၢမုၢ်ဝါပတီၢ်န့ၣ် ဒီပုၢ်ဒီဝဲၢ်တဘျုးဂၤညါမးနီၤ ဆှၢန့ၢ်ယၤတၢ်ဂ့ၢ်တခါအံၤဒီး ယဖးကွၢ်ဖဲယ break ဆၢကတီၢ်တၢ်မၤခါန့ၣ် ယကွၢ်ဒီးလီၤနံၤဝဲယဲနီၤ. သနာ်က့ဒီး တၢ်ဆၢကတီၢ်ဖဲန့ၣ်ဂၤတချုးဘၣ်, ခဲအံၤဒီးဟဲက့ၤတုၤလံဒီးကတဲပၠးဝဲဒၣ်ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်ဒ်အံၤ, ခီပညီန့ၣ် ယိၤန့ၣ် အဝဲပျံၤတၢ်မးနီၤ, ယိၤန့ၣ်ပျံၤတၢ်အဃိဒီး အဝဲဆီတလဲက့ၤဝဲဒၣ်တၢ်ရဲၣ်တၢ်ကျဲၤလံမးနီၤ, ဘၣ်ဃးလၢတၢ်ဒုးတၢ်ယၤတပၤန့ၣ် ဒီးခံမံၤတမံၤအီၤဒ်န့ၣ် ပသ့ၣ်ညါထွဲစ့ၢ်ကီးလၢ သုးမီၤစိရိၤတကပၤအီၤဒ်န့ၣ် တဲဝဲဒၣ်လၢဘၣ်ဃးဒီးဝးဒီးယိၤတၢ်ဂ့ၢ်န့ၣ် တၢ်ဘှါစဲန့ၣ်သုတဘၣ်ဘၣ်ဒ်န့ၣ်စ့ၢ်ကီးမးနီၤ. Okay ဒီပုၢ်ဒီဝဲၢ် ကိးထံတစဲးဖိ sorry ပှၤအီသဲးသၣ် ကိးယုၢ်ဝဲကိၣ်ဂ့ၤ ဒီးတၢ်ရဲၣ်တၢ်ကျဲၤ sorry ဒီးတၢ်ရဲၣ်တၢ်ကျဲၤတဖၣ်န့ၣ် မ့ၢ်ဝဲဒၣ်ယိၤတဖၣ်န့ၣ် ဆီတလဲက့ၤဝဲဒၣ်သီဒီး တၢ်ဂ့ၢ်တၢ်ကျိၤကဖျါသးဒ်လဲၣ်ကတဲပၠးဒီပုၢ်ဒီဝဲၢ်. ဒီးတၢ်တခါဒ်ယကွဲးလၢကညီကျိာ်ဖးထီဖိညါမးနီၤ, ယကွဲးကျိာ်ထံဝံၤလံ ဒီးအိၣ်တီတခါဒီးပှၤစုအဝဲ ယတကွဲး အိၣ်တီတခါဒ်န့ၣ် ကမ့ၢ်ဝဲဒၣ်တၢ်ကစီၣ်လၢဘၣ်ဃးဝဲလၢ အောင်ဇေယျ သုးကျိၤ အောင်ဇေယျ သုးကျိၤအသုးဖိသ့ၣ်တဖၣ်န့ၣ် ခဲအံၤပျံၤတၢ်အဃိန့ၣ် အသုးခိၣ်သုးနၢ်သ့ၣ်တဖၣ်န့ၣ် ဒုးအီဆူၣ်န့ၢ်အဝဲသ့ၣ်လၢကသံၣ်ကသ့ၣ်မး တၢ်ဂ့ၢ်တခါမးနီၤ. အဝဲန့ၣ်အီၤဒ်ဒီးတၢ်ကစီၣ်န့ၣ် ဖုၣ်လီၤအဃိန့ၣ် ယကဖးန့ၢ်သုလၢပယီၤကျိာ်ခဲမ့ၢ်ဝံၤဒီးကကျိာ်ထံလၢကညီကျိာ်ဒ်န့ၣ်မးနီၤ. အဃိန့ၣ် ပကလဲၤဝဲဒၣ်လၢတခါဒ်န့ၣ် လၢကညီကျိာ်ဘျ့ဘျ့လီၤမးနီၤ. တၢ်ဂ့ၢ်တၢ်ကျိၤလၢတခါဒ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် တၢ်ကွဲးလီၤဝဲဒီးတၢ်ဆၢကတီၢ်န့ၣ် အဝဲကအိၣ်ဝဲတဘျုးနၣ်ရံၣ်လံမးနီၤ. အဝဲန့ၣ်မ့ၢ်ဝဲဒၣ်လၢ Consult တၢ်ကစီၣ်တကပၤပာ်ဖျါဝဲဒၣ်မးနီၤ. တၢ်ဂ့ၢ်န့ၣ်အီၤဒ်န့ၣ် ဟဲစ့ၢ်ကီးလၢ မိုင်းခွန် တၢ်ကစီၣ်ဟံးန့ၢ်ကဒီးဝဲတတီၤဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်လဲၣ် တဲဒၣ်မးနီၤ, မီၤစိရိၤထံဂုၤကီၢ်ဂၤကိတိာ်ခိၣ်ကျၢၢ်စံးဝဲလၢ ဘၣ်ဃးဒီးဝးဒီးကၠီၣ်တဲၣ်အတၢ်သဘံၣ်သဘုၣ်တၢ်ဂ့ၢ်အံၤန့ၣ် ပရှဲန့ၢ်သုတဘၣ်ဘၣ်နီၤ. တၢ်ဂ့ၢ်ဝဲအံၤအဃိ ကၠီၣ်တဲၣ်တကပၤပျံၤတၢ်ဒီး ဆီတလဲက့ၤအတၢ်ရဲၣ်တၢ်ကျဲၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ, ကၠီၣ်တဲၣ်သုးက့နီၣ်ဂံၢ် 3 နီၤ, လၢကၠီၣ်တဲၣ်သုး သုးက့နီၣ်ဂံၢ် 3 ဟီၣ်ကဝီၤလၢ အိၣ်လၢကီၢ်ဆၢလၢအကွၢ်ဆၢၣ်မဲာ်လိာ်အသးဒီးကီၢ်ပယီၤတကပၤ လၢအမ့ၢ်ဝဲဒၣ်ယိၤဒိၣ်ကီၢ်စဲၣ်မုၢ်ထီၣ်တကပၤ လၢကီၢ်ကၠီၣ်တဲၣ်တကပၤန့ၣ် မ့ၢ်ဝဲဒၣ် แม่ฮ่องสอน ကၠီၣ်တဲၣ်စီၤပၤအသုး ဒီးဝးအသုးတဖၣ် ဘၣ်ဃးဒီးတၢ်ကစီၣ်ဟးထီၣ်ဒီး ဖျါထီၣ်ဝဲလၢ တၢ်ဂ့ၢ်လၢအဘၣ်ဃးတၢ်ဂ့ၢ်လိာ်ဘှီလိာ်သး တဲအါလိာ်သး ဒီးဟီၣ်ခိၣ်ကပံာ်တၢ်ဂ့ၢ် ဟီၣ်ကဝီၤတၢ်ဂ့ၢ်အံၤ ဝံၤတၢ်ဖ့ၣ်ဆၢအိၣ်ထီၣ်လၢဒုးယၤတၢ်ရဲၣ်တၢ်ကျဲၤပတီၢ်တဖၣ်အဂ့ၢ်န့ၣ် တၢ်ဂ့ၢ်အံၤအဃိ ဟူထီၣ်ဖျါထီၣ်ဝဲဘၣ်ဆၣ် ကၠီၣ်တဲၣ်အသုးခိၣ်ကျၢၢ်လၢအမံၤမ့ၢ်ဝဲဒၣ် မၤ ကိးဒၣ်လၢ ပၢ်နကၠူၣ်ဝၣ်ဖဲၣ် တၢ်တဂၤန့ၣ် ခီပညီလၢကဲဝဲဘၣ်ဃးလၢ အဝဲသုးခိၣ်ကျၢၢ်တဂၤန့ၣ်အီၤဒ်န့ၣ် စံးဝဲဒၣ်ဒ်အံၤ, ဟီၣ်ကဝီၤတၢ်လီၢ်ဖဲန့ၣ် ပှၤဟီၣ်ကဝီၤဖိတဖၣ် တၢ်ဘၣ်ယိၣ်ဘၣ်ဘှီ တၢ်လီၢ် တၢ်ဘၣ်ယိၣ်ဘၣ်ဘှီအလီၢ်တအိၣ်ဝဲလၢၤဘၣ် တဲဝဲဒၣ်. အဂ့ၢ်န့ၣ် ထုးထီၣ်ပာ်ဖျါက့ၤဝဲလၢလံာ်ဘိးဘၣ်ရၤလီၤ ဖဲလါနိၣ်ဝ့ဘၢၣ် 26 သီ ဟါလီၤခီအဆၢကတီၢ်န့ၣ်လီၤ. ဒီးဆၢကတီၢ်ဖဲလါနိၣ်ဝ့ဘၢၣ် 25 သီ 2024 အနံၤအခါအီၤဒ်န့ၣ် ကၠီၣ်တဲၣ်တကပၤစံးဝဲလၢ ဝးအသုးကလၢၤလၢအဆီလီၤအသးလၢကီၢ်ဆၢတဖၣ် ဟီၣ်ကဝီၤတၢ်လီၢ်ခွံတီၤန့ၣ် လၢအကျါသုးကလၢၤနွံဖျၢၣ်န့ၣ် အိၣ်ဆီလီၤအသးလၢကၠီၣ်တဲၣ်ကီၢ်တကပၤ အိၣ်လၢကၠီၣ်တဲၣ်တၢ်ပၢတကပၤအဃိ ဆၢကတီၢ် တကပၤအဃိ တဲဝဲဒၣ်အဃိ ဆၢကတီၢ်တချုးဒံးလၢလါဒံၣ်စဲဘၢၣ် 18 သီအလီၢ်ခံကတၢၢ်ဖဲန့ၣ် 2024 န့ၣ်မးနီၤ အနံၤဘၣ်န့ၣ် ဝးတဖၣ်ကဘၣ်ဟးထီၣ်ကွံာ်ဝဲလၢဟီၣ်ကဝီၤဖဲန့ၣ်ဒီး သုးဂ့ၤအသုးကလၢၤတဖၣ်ခဲလၢာ်န့ၣ် ကၠီၣ်တဲၣ် ပသ့ၣ်ညါဝဲဒၣ်န့ၣ် ကၠီၣ်တဲၣ် အဝဲ sorry sorry ကၠီၣ်တဲၣ်စီၤပၤအသုးမးနီၤ, ကၠီၣ်တဲၣ်အစီၤပၤအသုးတပၤန့ၣ် နဲၣ်လီၤဝဲတၢ်ကလုၢ်ဒ်န့ၣ်လီၤ. ဒီးဖဲနံၤဝဲန့ၣ်ဝံၤအလီၢ်ခံန့ၣ် တဲဝဲဒၣ်မးနီၤ ဝးတကပၤစ့ၢ်ကီး တဲဝဲဒၣ်မးနီၤ, တဲဝဲဒၣ်ဝးတကပၤစ့ၢ်ကီး တဲဝဲဒၣ်လၢမးနီၤ, ဝးတကပၤစ့ၢ်ကီး တဲဝဲဒၣ်လၢ ပဆီလီၤပသုးကလၢၤတၢ်လီၢ်အံၤန့ၣ် တမ့ၢ်ဝဲကၠီၣ်တဲၣ်အကီၢ်ဟီၣ်ကဝီၤဘၣ်. ပဘၣ်ထုးကွံာ်ပသးန့ၣ် အလီၢ်တအိၣ်ဘၣ်. တလဲၤမးမးပထုးတကဲဘၣ်. မ့ၢ်ဘၣ်ခးဒီးပကခီၣ်ဆၢခးဒူဒူန့ၣ်လီၤ. ဖဲန့ၣ်ဝံၤအလီၢ်ခံ အဝဲ ဖဲန့ၣ်ဝံၤအလီၢ်ခံ တကပၤဒီးတကပၤ နၤဆီလီၤကျိဖးဒိၣ် ယၤဆီလီၤကျိဖးဒိၣ် ဒ်သိးကဒုးလိာ်အသးအဂီၢ်, ဝးတကပၤနာ်က့ ဆှၢလီၤသုးဂံၢ်ဘါ ကအိၣ်ပှၤနီၣ်ဂံၢ်ဘူးထီၣ်လၢကလးဃၣ်ဃၣ် လၢကတဲာ်ကတီၤထီၣ်အသး ဃံးဃီၣ်ဒီၣ်န့ၣ်လီၤ. ဒီးဝၤတကပၤဘိးဘၣ်ရၤလီၤစ့ၢ်ကီးဝဲတၢ်ဂ့ၢ်အံၤလၢ RFA တၢ်ကစီၣ်အပူၤစ့ၢ်ကီးန့ၣ်လီၤ. တဲဝဲဒၣ် တၢ်ဂ့ၢ်အံၤအဃိ แม่ฮ่องสอน ดอยหาม่า ကိးဒၣ်လၢ နီၣ်လူၣ်ဟီၣ်ကဝီၤတဖၣ် လၢကၠီၣ်တဲၣ်သုးဒီးဝၤသုးခံဖုအဘၢၣ်စၢၤ ထံဖိကီၢ်ဖိပှၤဟီၣ်ကဝီၤဖိလၢအအိၣ်လၢဟီၣ်သဝီတၢ်ဘၢၣ်စၢၤဖဲန့ၣ်တဖၣ်န့ၣ် ပျံၤတၢ်ဒီးဖုးဘၣ်သးဒိၣ်မးလီၤ. အဃိ ကၠီၣ်တဲၣ်သုးခိၣ်ကျၢၢ်တကပၤဟီဒုန့ၣ် ဖဲလါ December လါ November 26 သီ 2024 ဟါခီန့ၣ် တဲဝဲဒၣ် ထုးထီၣ်ဘိးဘၣ်ရၤလီၤကဒါက့ၤဝဲလံာ်လၢ တဲဝဲဒၣ် ပဝဲဒၣ်ကၠီၣ်တဲၣ်သုးဒီးဝၤသုးဘၢၣ်စၢၤ ပတီၢ်ကတုၤလၢပကခးလိာ်သးဒု ပတမၤဘၣ် တဲဝဲဒၣ်မးနီၤ. န့ၣ် အဝဲယိၤန့ၣ် ကူထီၣ်စကၢၤလီၤ တၢ်လၢယိၤန့ၣ် တၢ်လၢယိၤသုးန့ၣ် အကူဖျီၣ်ခံသုးနာ်က့ အါတက့ၢ်အဖီလာ်န့ၣ် ကူဒီးစကၢၤလီၤမးနီၤ. န့ၣ်မးနီၤ အါတက့ၢ်မ့ၢ်မဆါမးဒ် ပျံၤတၢ်ထီၣ်လံန့ၣ် အဝဲတဲဒၣ်ဝဲသ့မးနီၤ တုၤလၢပှၤကပၢၤဖးဒိၣ်လီၤ လၢနဖုပျံၤဘၣ် လံတကံလီၤ ဝၤနာ်က့ နဟဲထီၣ်ဒုလါလီၤနီၤ နအိၣ်နာ်က့ဒီးထံဒီးကီၢ်ဒု မ့ၢ်ဘူၣ်တဘူးလီၤယဲန့ၣ် တုၤယဲန့ၣ်လီၤဒု တုၤလၢဝၤဆီလီၤသုးမုၢ်နီၣ်ဝၤကယါအီၤလီၤ အဝဲမ့ၢ်ဟဲထီၣ် ဖဲန့ၣ်လီၤ အဝဲဘျံးဒၣ်ဝဲတၢ်ကတိၤသုးခိၣ်ကျၢၢ် ဖဲလါ November 26 သီ 2020 ဟါခီန့ၣ် တဲဝဲထုးထီၣ်ဘိးဘၣ်ရၤလီၤက့ၤဝဲဒၣ်လၢ ပဝဲဒၣ်ကၠီၣ်တဲၣ်သုးဒီးဝၤသုးဘၢၣ်စၢၤန့ၣ် ပတီၢ်ကတုၤလၢတၢ်ခးလိာ်သးန့ၣ်တအိၣ်ဘၣ် တဘၣ်ပျံၤတၢ်ကိၢ်တၢ်လၢၤတဂ့ၤ တဲန့ၢ်ဝဲဟီၣ်ကဝီၤန့ၣ် ကၠီၣ်တဲၣ်သုးပှၤကတိၤတၢ်ပၢလၢအမ့ၢ်ဝဲဒၣ်ကိးဒၣ်မံၤလၢမနုၤလဲၣ် သီရစိဘၣ်စရံယၤတၢ်တဂၤန့ၣ်မးနီၤ စံးလီၤဝဲဒၣ်လၢ council အတၢ်ကစီၣ်ပူၤတဘျီဃီန့ၣ်လီၤ တဲဝဲဒၣ် ဘၣ်ဆၣ်တချုးဒံးလၢကၠီၣ်တဲၣ်ပှၤကတိၤတၢ်ပၢနီၤ အဝဲသုးပှၤကတိၤတၢ်ပၢ ထုးထီၣ်ပာ်ဖျါလီၤတၢ်ကစီၣ်ဖဲ council အပူၤဒံးဘၣ်အခါန့ၣ် တၢ်ဆၢကတီၢ်ကအိၣ်ဝဲဒၣ်ဖဲတနၣ်ရံၣ်အဆိအခါန့ၣ် တဲဝဲဒၣ် ကၠီၣ်တဲၣ်အသုးရိၣ်မဲခိၣ်ကျၢၢ်ခံဂၤတဂၤ အဝဲ အသုးရိၣ်မဲခိၣ်ကျၢၢ်ခံဂၤတဂၤနီၤ အဝဲ တဲလီၤတၢ်စ့ၢ်ကီးလၢ Thai ယိၤတၢ်ကစီၣ်တခါလၢကိးဝဲဒၣ် Thai Increase နီၤ Increase အတၢ်ကစီၣ်အပူၤ ဒီးကၠီၣ်တဲၣ်သုးရိၣ်မဲခိၣ်ကျၢၢ်ခံတဂၤ လၢအမံၤမ့ၢ်ဝဲဒၣ်ကိးဒၣ်လၢ ဖဲသမံနၢဆဲရၣ်ဆါယၤနီၤ တၢ်တဂၤန့ၣ် ဖဲသမံဆဲရၣ်ဆါယၤ ကိးမံၤတဘၣ်ယဲဘၣ်နီၤ ယိၤပၢ်အမံၤ ဒီးစံးစ့ၢ်ကီးဝဲဒၣ်လၢ လၢခံခီခံကပၤလၢန့ၣ် မ့ၢ်ဝဲဒၣ်ပှၤဖီၣ်စုကဝဲၤလီၤ တၢ်ကဲထီၣ်သးတၢ်ဂ့ၢ် တၢ်ထံၣ်ထွဲစ့ၢ်ကီးဝဲလၢတကပၤဒီးတကပၤန့ၣ် ဆှၢအါထီၣ်သုးဂံၢ်ဘါဒီးကတဲာ်ကတီၤထီၣ်သးလၢဒုးယၤ တၢ်ရဲၣ်တၢ်ကျဲၤန့ၣ် ဖျါအိၣ်ဝဲဒၣ်န့ၣ်မ့ၢ်လီၤ. ဘၣ်ဆၣ်သနာ်က့ ဝၤတဖၣ်န့ၣ် တဲဝဲဒၣ် တၢ်လၢဝၤတဖၣ်န့ၣ် တဲဝဲဒၣ် တမ့ၢ်လၢအဝဲသ့ၣ် ဆီလီၤအသးဖဲအဟီၣ်ကဝီၤဖဲန့ၣ်ဒီး မၤလဲၢ်ထီၣ်အဟီၣ်ကဝီၤအါထီၣ်လၢကၠီၣ်တဲၣ်ကီၢ်ပူၤတကပၤဘၣ်အဃိ တဲဝဲဒၣ် အဃိ တဲဝဲဒၣ် ဘၣ်ဃးတၢ်ဂ့ၢ်တၢ်သဘံၣ်သဘုၣ်အံၤန့ၣ် တမ့ၢ်လၢခဲဘၣ် အိၣ်ဘၣ်လၢခံလၢပျၢၤလံလံ တဲဝဲ အနံၣ်တဖၣ်နံၣ်လံအဃိ ပကရှဲဘှါရှဲက့ၤလၢ တဲဝဲဒၣ် တၢ်သးစုကတုၤ လၢတၢ်အဲၣ်တၢ်ကွံအပူၤ လၢတၢ်ထံၣ်လိာ်သးလၢမဲာ်တကိးမဲာ်ဒီး ပကတဲနၢ်ပၢၢ်လိာ်က့ၤပသးန့ၣ်လီၤ. ယိၤကီၢ်ခိၣ်ခံဂၤတဲကဒီးဝဲဒ်န့ၣ် ခိၣ်ဒိၣ်ဝဲဒၣ်ပှၤကစီၤပၤမ့ၢ်မၢသးကယၤ သးကခး သးကပၢၤဝဲန့ၣ် ဒွးဒၣ်လၢဆိကမိၣ်ပယီၤကမၤစၢၤအီၤတၢ်န့ၣ် တၢ်ဂ့ၢ်န့ၣ် အဝဲခိၣ်ဒိၣ်န့ၣ် မ့ၢ်လၢန့ၣ် ဝၤကပၢၤဖးဒိၣ်တပှၢ်တၢၢ်လီၤဒီး ဝၤနာ်က့သ့ၣ်တူၢ်စိယဘၣ် ခီၣ်တဃာ်ဂ့ၤယဲလီၤ. လီၤဝဲတုၤလၢဖဲန့ၣ်လီၤ ဝဲဘျံးဝဲလံ ဟံးဝဲခီၣ်တဃာ်လၢအိၣ်ဒီးကမျၢၢ်သ့ယဲန့ၣ်မ့ၢ်နီၤ. ဒီးဒုန့ၣ် တဲဝဲဒၣ်မ့ၢ်နီၤ ဟီၣ် အဝဲ ခီဖျိဟီၣ်ကဝီၤဖဲန့ၣ် တၢ်အိၣ်သး တၢ်မုာ်တၢ်ခုၣ်န့ၣ် အိၣ်ပာ်စၢၤလၢပျၢၤလံၤလံၤလံၤန့ၣ်လီၤ. ဒီးပှၤဟီၣ်ကဝီၤဖိသ့ၣ်တဖၣ်န့ၣ် အိၣ်ဝဲဒီဒူၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်လၢအကဲထီၣ်အသးလၢ ဝၤဒီးကၠီၣ်တဲၣ်ဘၢၣ်စၢၤအံၤ ဝၤတကပၤမ့ၢ်ဂ့ၤ, ကၠီၣ်တဲၣ်တကပၤမ့ၢ်ဂ့ၤ ဒုးသ့ၣ်ညါထွဲဝဲ ဒုးကျၢဝဲစ့ၢ်ကီးလၢသုးမီၤစိရိၤ လၢဘၣ်ဃးဒီး မင်းအောင်လှိုင် အအိၣ်တကပၤစ့ၢ်ကီးလီၤ. လၢပယီၤသုးမီၤစိရိၤပဒိၣ်ပပှၢ်တပၤအိၣ်စ့ၢ်ကီးလီၤ. ဘၣ်ဆၣ်သုးမီၤစိရိၤအပှၤကတိၤတၢ်ပၢလၢဘၣ်ဃးဒီးထံဂုၤကီၢ်ဂၤကိတိာ်ခိၣ်နီၤ ခီပညီလၢ နိုင်ငံခြားရေးဝန်ကြီး ပှၤဟံးမူဒါလၢထံဂုၤကီၢ်ဂၤတၢ်ဂ့ၢ်ယဲန့ၣ် ကိတိာ်ခိၣ်အစံးဝဲလၢ ဆၢကတီၢ်ခဲအံၤ လၢပထံလီၢ်ကီၢ်ပူၤအံၤ တၢ်သဘံၣ်သဘုၣ်အိၣ်အါမးအဃိ ပဘှါစဲန့ၢ်နသုတၢ်ဂ့ၢ်တဘၣ်ဘၣ်, သုမ့ၢ်မၤသုမၤတၢ်ဟီ. တၢ်ဂ့ၢ်အံၤအဃိ ကၠီၣ်တဲၣ်တကပၤပျံၤတၢ်ဒီး ဆီတလဲက့ၤဝဲအတၢ်ရဲၣ်တၢ်ကျဲၤခီဖျိလၢ ဒွးဝဲလၢခိၣ်တီန့ၣ် ကဟ့ၣ်ဝဲဒၣ်တၢ်ဆီၣ်သနံးလၢတကပၤဒီး မီၤစိရိၤတကပၤ ကဟ့ၣ်စၢၤအီၤတၢ်ဆီၣ်သနံးခီဖျိလၢမီၤစိရိၤအတၢ်ကတိၤဟးထီၣ်ဒ်အံၤအဃိ ကၠီၣ်တဲၣ်တကပၤနာ်က့ ဆီတလဲက့ၤအတၢ်ကတိၤဒီးဒိးဘျးစဲဝဲဒၣ်လၢ ခီဖျိဟီၣ်ကဝီၤတၢ်လီၢ်ဖဲန့ၣ် အိၣ်ဒီးထံဖိကီၢ်ဖိသဝီဖိသ့ၣ်တဖၣ်အဃိသတးဒီး ပကမၤက့ၤလၢတၢ်မုာ်တၢ်ခုၣ်န့ၣ်လီၤ. တၢ်လၢယိၤန့ၣ် အဟၣ်လီၤဒီပုၢ်ဒီဝဲၢ် မ့မ့ၢ်လၢမၤနၢၤအီၣ်ဃိဒၣ်လၢကမျၢၢ်တကပၤန့ၣ် အဘူၣ်ဂ့ၤမး သုကထံၣ်ဘၣ်လီၤဖဲမဟါတဟါလၢတၢ်ဒုးကဲထီၣ်လၢမၠၣ်ဝတံၤန့ၣ် အိၣ်လၢအကီၢ်ပူၤတကပၤန့ၣ် ဒီပုၢ်ဒီဝဲၢ် အိၣ်လၢကီၢ်ပူၤလံပာ်လံန့ၣ် အတအိၣ်လၢအဝဲအကါဝဲတဲဒ် အိၣ်လၢတပီၤလၢ်န့ၣ် ဖူလီၤပၠးမ့ၢ်နီၤ. ဒီးပှၤလၢ ဒိၣ်တဘၣ်လၢဒဲကဝီၤ လီၤဆီဒၣ်တၢ်ဒဲကဝီၤတဖျၢၣ်တဖျၢၣ်မ့ၢ်နီၤ. ဒီးပဝဲဒၣ်ဘဲကျိးနီၤ မဲၢ်လးဒဲကဝီၤအခါန့ၣ် လၢအပူၤကွံာ်ဖဲ 97, 98, 99 အဘၢၣ်စၢၤဖဲန့ၣ် 1998, 99 အဘၢၣ်စၢၤဖဲန့ၣ် ပှၤကတၢၢ်နီၤကနီၣ်ဘၣ်လီၤ. လၢအဝဲ ကီးဒိၣ်စံးလၢ C1A တကပၤန့ၣ် ပသ့ၣ်ညါလၢဖဲန့ၣ်အခါန့ၣ် ခီဖျိလၢ ခိၣ်ဖၣ်ဘီန့ၣ်ဟဲခးတၢ်, ပှၤဟဲခးတၢ်လီၤဒုန့ၣ် ပှၤကမျၢၢ်ကစၢ်ဒၣ်ဝဲ ပှၤဟံးတၢ်ဘံၣ်တၢ်ဘၢတဖၣ်န့ၣ် လူၤခးဒီးပဲပျိၢ်တနီၤ, ပှၤလူၤဒီးပှၤမူပှၢ်လူၤခး ပှၤလူၤဃါန့ၣ် ပှၤစံၣ်လၢမး နယိၤသုးလူၢ်တၢ်ပူၤန့ၣ် ဖူလီၤဒီးမ့ၢ်န့ၣ် စံၣ်မ့ၢ်န့ၣ် စဲးကဲးအိၣ်တီၢ်မတၤအိၣ်တီၢ်နီၤ အဝဲန့ၣ်ယိၤဒုးတၢ်. သနာ်က့မ့မ့ၢ်လၢ ကၠိဝါတပၤဒီးလိၣ်တဲအီၤနီၣ်ဂံၢ် 1 လီၤမးနီၤ. ကၠိဝါတပၤန့ၣ် အဝဲသ့ၣ်န့ၣ် ဒ်လဲၣ်ဒ်လဲၣ် ပမ့ၢ်က့ၤကွၢ်လၢ အောင်ဇေယျ အသုးကျိၤန့ၣ် လၢအပူၤကွံာ်လၢညါ အောင်ဇေယျ န့ၣ် ဝၢ်လီၤတုၤလၢအကီၢ်ပူၤတဝးညါနီၤ. အဃိသတးဒီး ခဲခဲန့ၣ် မ့ၢ်လၢပကညီဖိအိၣ်ဒံးအဃိန့ၣ် အောင်ဇေယျ န့ၣ် ခီဝဲဒၣ် အဝဲ တီနီၢ်ကစၢၢ်ဘိတဝးလၢၤဘၣ် တၢ်ဂ့ၢ်ဝဲန့ၣ်မးနီၤ. အဃိတၢ်န့ၣ် အဝဲန့ၣ် ယိၤန့ၣ်အီၤဒ်န့ၣ် မ့ၢ်တဲတၢ်တိၤလၢအပျံၤတၢ်လီၤ. သနာ်က့န့ၣ် တကပၤအီၤဒ်တဲဝဲသ့မးနီၤ လၢတၢ်မုာ်တၢ်ခုၣ် ကဘၣ်ဘှါရှဲယၤနီၢ်နီၢ်ဒ်န့ၣ် ပယီၤမ့ၢ်အိၣ်ဃူပယီၤတစဲး ဆိကမိၣ်ဝဲဒၣ်လၢ ပယီၤမ့ၢ်ဆီၣ်သနံးပယီၤတစဲး မ့ၢ်ဆီၣ်သနံးကဒါဝးတစဲးအီၤဒ်န့ၣ် အဝဲကဆၢကဖိသးတၢ်န့ၣ် နာ်က့လၢမီၤစိရိၤန့ၣ်သ့ၣ်ညါလီၤသးအံၤလီၤ. ကဲန့ၣ်အထံလီၢ်ကီၢ်ပူၤတၢ်သဘံၣ်သဘုၣ် ဘၣ်ကွၢ်ဆၢၣ်မဲာ်ဝဲဒီးကလုာ်ဒူၣ်တၢ်ဒုးစုကဝဲၤန့ၣ် မ့ၢ်လဲၤမၤဆဲး မ့ၢ်လဲၤမၤဒီးဝးတဖုဒီးဒုး ပှၤအဝဲန့ၣ် အဝဲတၢ်မုာ်တၢ်ခုၣ်ကဟးဂီၤန့ၣ် အဝဲသ့ၣ်နာ်က့န့ၣ် အဝဲသ့ၣ်ညါလီၤသးအံၤအဃိန့ၣ် ခီပညီန့ၣ် အဝဲအကီၢ်တပၤ အပှၤလၢအိၣ်လၢအကီၢ်တပၤဒီး ဝဲကဦးစားပေးလၢဝးတပၤလီၤ တၢ်လဲၤသးဒ်လီၤ တၢ်လၢမ့ၢ်လဲၣ်. အဃိဒီးတဲန့ၢ်ဝဲယိၤရှဲရှဲဖိလၢ ခံပၤလၢသုတၢ်ဂ့ၢ်ပဘှါရှဲသုတဘၣ်ဘၣ်မးနီၤ. တၢ်ဂ့ၢ်ဝဲအံၤအဖီခိၣ်ဒီးပှၤအါဂၤဒီးကလဲၤတၢ်ဆိကမိၣ်ကအိၣ်အါမံၤလီၤ. အဝဲန့ၣ်တဲဘၣ်ဒီပုၢ်ဒီဝဲၢ်န့ၣ်လီၤ. အဃိဒီးပကလဲၤကဒီးဝဲတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤလၢ အောင်ဇေယျ အသုးကျိၤတကပၤ အပှၤသ့ၣ်တဖၣ်ပျံၤတၢ်အဃိန့ၣ် ဒုးအီနၢၤဝဲလၢကသံၣ်ကသ့ၣ်တၢ်ဂ့ၢ်မးနီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, အောင်ဇေယျစစ်ကြောင်းမှာ စစ်သားများ မြင်းဆေး စိတ်ကြွဆေးများ သုံးစွဲရာ အထက်အရာရှိများ စေခိုင်းဟုဆို. ခီပညီန့ၣ် အောင်ဇေယျသုးကျိၤ အပှၤသုးဖိသ့ၣ်တဖၣ်န့ၣ် ဘၣ်တၢ်ဒုးသူဝဲသ့ၣ်လၢ ကသံၣ်ကသ့ၣ် ဒီးကသံၣ်လၢကီး စိတ်ကြွဆေး ခီပညီန့ၣ် မ့ၢ်အီနၤနလိၤတီတုၤနတကျၢၤလၢၤဘၣ်ဒီး နလဲၤကၠီကၠီကၠီယဲန့ၣ်မးနီၤ. ဒ်န့ၣ် ကသံၣ်တဖၣ်န့ၣ် အဝဲစးထီၣ်ဒုးရဲၣ်ကျဲၤန့ၢ်ဝဲဒုးအီၣ်ဒုးအီန့ၢ်အပှၤသ့ၣ်တဖၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲ လါနိၣ်ဝ့ဘၢၣ် 27 သီ 2024 နံၣ် ကရင်ပြည်နယ် ကော့ကရိတ်မြို့နယ် ဒေါနတောင်ကျောင်း အာရှလမ်းမတွင် တိုက်ပွဲများ ဆက်လက်ပြင်းထန်နေပြီး အောင်ဇေယျစစ်ကောင်စီတပ်သားများအား မြင်းဆေး မူးယစ်ဆေးဝါးများ သုံးစွဲခိုင်းမှု ရှိနေသည်ဟု နယ်မြေခံစစ်ရေးသတင်းရင်းမြစ်ထံမှ သိရသည်. ကညီကီၢ်စဲၣ်အပူၤလၢအမ့ၢ်ဝဲဒၣ်နီၤ ကီးတရံးကီၢ်ဆၣ်ဟီၣ်ကဝီၤပူၤလၢအမ့ၢ်တီနီၢ်ကစၢၢ်တၢ်ဒုးအံၤန့ၣ် အ့ရှါကျဲမုၢ်အသီတၢ်ဒုးစဲးကဲထီၣ်ဝဲဒိၣ်ဒိၣ်မုၢ်မုၢ် ကိးမုၢ်နံၤဒဲးန့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် အောင်ဇေယျအသုးကျိၤ လၢအမ့ၢ်ဝဲဒၣ် အောင်ဇေယျဒုးရဲၣ်ကျဲၤအသုးကျိၤသုးဖိသ့ၣ်တဖၣ်လၢဟဲထီၣ်ဝဲအံၤန့ၣ် အဝဲသ့ၣ်ဒုးအီဝဲအပှၤသ့ၣ်တဖၣ်လၢ သုးဖိသ့ၣ်တဖၣ်လၢကသံၣ်ကသ့ၣ်ဒီးတၢ်မူၤတၢ်ဘှီးသ့ၣ်တဖၣ်န့ၣ် မၢဝဲဒၣ်သူဝဲဒၣ်န့ၣ် တၢ်ဂ့ၢ်ဝဲအံၤ ပှၤအိၣ်လၢတၢ်မဲာ်ညါဟီၣ်ကဝီၤ ဒုးယၤတၢ်မဲာ်ညါတဂၤ ဟံးတၢ်ကစီၣ်တဂၤစံးဝဲဒၣ်န့ၣ်လီၤ. အာရှလမ်းသို့ စစ်ကြောင်းထိုးတက်လာသည့် အောင်ဇေယျစစ်ကောင်စီတပ်သားများအား မြင်းဆေး မူးယစ်ဆေးဝါးများ သုံးစွဲခိုင်းပြီး တပ်သားတစ်ဦးလျှင် မူးယစ်ဆေး 30 လုံး အတင်းသုံးစွဲစေခိုင်းပြီး မသုံးစွဲလျှင် အရာရှိအပါအဝင် တပ်သားများ၏ ဦးခေါင်းကို အထက်အရာရှိများမှ ရိုက်နှက်သည်ဟု ကော်ဘရာစစ်ကြောင်းသို့ သေနတ်လေးလက်ဖြင့် လာရောက်ပူးပေါင်းသည့် စစ်ကောင်စီတပ်သားများမှ ဝန်ခံပြောဆိုထားသည်. ဖဲအ့ရှါကျဲမုၢ်အသီနီၤ ဘၣ်ဃးဝဲဒၣ်လၢသုးမီၤစိရိၤ အောင်ဇေယျသုးကျိၤအပှၤလၢဟဲထီၣ်သ့ၣ်တဖၣ်အံၤန့ၣ် ဘၣ်တၢ်ဒုးအီဝဲသ့ၣ်လၢကသံၣ်ကသ့ၣ်တၢ်မူၤတၢ်ဘှီးသ့ၣ်တဖၣ်နီၤ ဒီးတၢ်ဟ့ၣ်ဝဲအခွဲးယာ်လၢမီၤစိရိၤခိၣ်နၢ်သ့ၣ်တဖၣ် ဒီးသုးဖိတဂၤန့ၣ် ကဘၣ်အီဝဲကသံၣ်ကသ့ၣ်မ့ၢ်ဂ့ၤ, ကဘၣ်ကၠီၤဝဲကသံၣ်ကသီန့ၣ် အဝဲဒၣ် တစှၤန့ၢ်ဒံးဝဲဒၣ်အဂၤန့ၣ် တဂၤန့ၣ် အဖျၢၣ် 40 ဘၣ် ကၠီၤဝဲဒၣ်ဒ်န့ၣ် တကးဘၣ်မဲာ်ညါ မ့ၢ်တအီဘၣ် မ့ၢ်တသူဘၣ် မ့ၢ်ပျံၤတၢ် မ့ၢ်တအီဘၣ် မ့ၢ်တထီၣ်ဘၣ်န့ၣ် အသုး တၢ်ရဲၣ်တၢ်ကျဲၤနီၤ ပှၤလၢရဲၣ်ကျဲၤဒုးယၤလၢပယီၤသုး သုးမီၤစိရိၤတပၤအခိၣ်မ့ၢ်ဂ့ၤ အသုးသရၣ်မ့ၢ်ဂ့ၤန့ၣ် ဘၣ်တၢ်တီၢ်ဝဲသ့ၣ်ဒီးတၢ်အ့န့ဝဲသ့ၣ်လၢတၢ်ဖီခိၣ်န့ၣ် ဘၣ်ဃးတၢ်ဂ့ၢ်ဝဲအံၤ သုးမီၤစိရိၤအသုးဖိတဂၤလၢဟဲစိာ်ဒီးတၢ်စုကဝဲၤလွံၢ်ခိၣ် လၢဟဲပာ်လီၤတၢ်စုကဝဲၤလၢ Cobra သုးကျိၤပူၤတဂၤန့ၣ် စံးဝဲဒၣ်န့ၣ်လီၤ. တဲဝဲဒၣ် ပာ်ဖျါထီၣ်က့ၤဝဲတၢ်ဂ့ၢ်အံၤန့ၣ်လီၤ တဲဝဲဒၣ် ဒီးတၢ်ဂ့ၢ်န့ၣ်စဲးကွဲးကဒီးဝဲဒၣ်အိၣ်ထီၣ်တစဲးဖိနီၤ. အာရှလမ်းမတွင် တော်လှန်ရေးပူးပေါင်းတပ်ဖွဲ့များ ပိတ်ဆို့တိုက်ခိုက်မှုကြောင့် စစ်ကြောင်းထိုး စစ်ကောင်စီတပ်သားများ ပိတ်ဆို့ခံရပြီး စစ်ကောင်စီ၏ drone နှစ်စင်းနှင့် ဂျမ်ပါတစ်ခုကို တော်လှန်ရေးတပ်ဖွဲ့များမှ ဖမ်းဆီးရမိသည်ဟု နယ်မြေခံစစ်ရေးသတင်းရင်းမြစ်က ပြောဆိုတာ ထပ်မံသိရသည်. တၢ်ဂ့ၢ်အဖီခိၣ်ဒ်အံၤမ့ၢ်နီၤ, ဆၢကတီၢ်ခဲအံၤလၢ အ့ရှါကျဲမုၢ်တပၤန့ၣ်နီၤ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒိၣ်ဒိၣ်လၢတၢ်ပၢၢ်ဆၢသုးပာ်ဖှိၣ်အဘၢၣ်စၢၤဒီး သုးမီၤစိရိၤအဘၢၣ်စၢၤလီၤ. လၢသုးမီၤစိရိၤသ့ၣ်တဖၣ်အံၤန့ၣ် ဟဲထီၣ်ဝဲဒီး ဘၣ်တၢ်ကဝီၤတံၢ်တၢ်ပံးတံၢ်တၢ်ခးအဝဲသ့ၣ်အဃိ အဝဲသ့ၣ်တၢ်သံတၢ်ဘၣ်ဒိအါတကးဘၣ်အမဲာ်ညါန့ၣ် အဝဲသ့ၣ်အ drone ခံဘ့ၣ်ဒီး အ jammer အစဲး, jammer စဲးလၢပှၤဖီၣ်ဝဲဒၣ်ဒီး drone တဖၣ်န့ၣ်မ့ၢ်နီၤ သုကသ့ၣ်ညါအိၣ်ဒီးတၢ်ဖးဒိၣ်တဘိဘိန့ၣ် တဖျၢၣ်စ့ၢ်ကီးန့ၣ်နီၤ ပှၤတၢ်ပၢၢ်ဆၢသုးပာ်ဖှိၣ်တပၤမၤန့ၢ်ဝဲန့ၣ်လီၤ. ကော့နွဲဘက်အခြမ်းတွင်လည်း ညပိုင်းတွင်ပါ ထိတွေ့ပစ်ခတ်မှုရှိတယ်လို့ သတင်းရင်းမြစ်ကဆိုသည်။ ယကုတ်ဘက်မှာခြမ်းတွင် စစ်ကောင်စီဘက်မှ drone ဗုံးကြဲမှုများ ပြင်းထန်ကြိုးစားတိုက်ခိုက်သော်လည်း အရှေ့မတိုးလာနိုင်ဘူးဟုဆိုသည်။ အော့ပိုတဲ မိဖလဲ ထီဖိုစ မြပတိုင် ကျုံပိုင်းလမ်းနဲ့ ချောင်းဖျားလမ်းအထိ စစ်ကောင်စီဘက်မှ နေရာညပိုင်းကတည်း နေရာညပိုင်းကင်းထောက်မှု နေရာညပိုင်းက ကင်းထောက်မှုဆက်လက်လုပ်ဆောင်နေသည်ဟု သတင်းရင်းမြစ်ကဆိုသည်. ဒီးတၢ်ဂ့ၢ်န့ၣ်ကွဲးဒီးဝဲဒ်အံၤ တဲဝဲဒၣ်မ့ၢ်နီၤ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢအဝဲဒၣ် ကိးနွဲနီၤ လၢအဝဲဒၣ်ကိးတရံးကပၤ ကိးနွဲတကပၤန့ၣ် လၢဟါခီဟါခီဆၢကတီၢ်န့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲမးမးစ့ၢ်ကီးလီၤ. ဒီးလၢယၤကိးတကပၤမ့ၢ်နီၤ တဘ့ၣ်ညါကဝဲ ယၤကိးတကပၤမ့ၢ်ဂ့ၤ တဲဝဲဒၣ်ဒ်န့ၣ်အသိးစ့ၢ်ကီး သုးမီၤစိရိၤတကပၤန့ၣ် သူဝဲဒၣ်ဒီး drone သ့ၣ်တဖၣ်အါဂီၢ်ဂီၢ် ဒ်သိးဟဲထီၣ်ကန့ၢ်ဝဲအဂီၢ် ဘၣ်ဆၣ်သနာ်က့ စဲးဟဲထီၣ်ဝဲဆူမဲာ်ညါအံၤတန့ၢ်ဘၣ်န့ၣ် ပှၤဟီၣ်ကဝီၤဖိ လၢဟံးတၢ်ကစီၣ်တၢ်မဲာ်ညါ အဝဲဒုးယၤဟီၣ်ကဝီၤ ဝဲဟံးတၢ်ကစီၣ်တဂၤစံးဝဲစ့ၢ်ကီးလီၤ. မ့မ့ၢ်လၢအီၣ်ပိတဲ မိဖလဲ ထံဖိစၢ် မၠၣ်မတၢ် ကဒီးအဝဲဒၣ် ကိးဒၣ်လၢ ကၠိပၤကျဲတကပၤစ့ၢ်ကီးနာ်က့ ဒီးဆီဖၠါကျဲတကပၤနာ်က့န့ၣ် လၢတပၤအီၤဒ်န့ၣ် ဟါခီဟါခီန့ၣ် သုးမီၤစိရိၤအပှၤသ့ၣ်တဖၣ်န့ၣ် ဟးတဲာ်က့ၤဟးလဲၤက့ၤအိၣ်ဝဲဒၣ်ဒ်န့ၣ်န့ၣ်လီၤ. ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်တမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ ဂီၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီးတၢ်ဂ့ၢ်တၢ်ကျိၤအလီၤတိၢ်လီၤဆီမ့ၢ်အိၣ်န့ၣ်မ့မ့ၢ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဂီၤနံၤဟါနၤလၢအဂ့ၤခဲလၢာ်ခဲဆ့ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.